ဒီပုၢ်ဝဲၢ်, တၢ်လၢနကွၢ်ဆၢၣ်မဲာ်အီၤခဲအံၤ မ့ၢ်ကိးန့ၢ်မုာ်ဘၣ်ဆၣ် လၢနဂီၢ် ယွၤမၤခုၣ်လီၤက့ၤဝဲဒ်မူခိၣ်ဖီအသိးသ့ဝဲ, ဒီးတၢ်လၢနဝံအီၤယိးအီၤခဲအံၤ မ့ၢ်ဃၢန့ၢ်ဟီၣ်ခိၣ်ဒီတဖျၢၣ်ဘၣ်ဆၣ် လၢနဂီၢ် ယွၤမၤဖှံထီၣ်က့ၤဝဲဒ်ဘဲတလိာ်အသိးသ့ဝဲန့ၣ်လီၤ. ထဲဒၣ်ကိးထီၣ်ယွၤလၢတၢ်မၤစၢၤအဂီၢ်တက့ၢ်. အိၣ်ဆူၣ်အိၣ်ချ့ ဒီပုၢ်ဒီဝဲၢ်ကိးဒံကိးနီၢ်ဂၤဒဲး, တနံၤညါအံၤ ယစံးဘျုးဘၣ်ပၢ်ကစၢ်ဒိၣ်မးလၢအပာ်မူပာ်ဂဲၤဒံးယၤ, ဒီးဟ့ၣ်ယၤတၢ်ခွဲးတၢ်ယာ် လၢယကနီၤလီၤအကလုၢ်ကထါတၢ်မ့ၢ်တၢ်တီစီဆှံအဃိ, ယစံးဘျုးဘၣ်ပၢ်ကစၢ်ယွၤဒိၣ်မးန့ၣ်လီၤ. ဒီးယစံးဘျုးဘၣ်စ့ၢ်ကီး သုဝဲဒီပုၢ်ဝဲၢ်မုၣ်ခွါကိးဒံကိးနီၢ်ဂၤဒဲး လၢသုကွၢ် ဒီးဒိကနၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီစီဆှံဝဲအံၤအဃိ, မ်ယွၤဆိၣ်ဂ့ၤသု ဒီးသုပှၤဟံၣ်ဖိဃီဖိ, ဒီးမ်သုမၤန့ၢ်အီၣ်ကဲပူၤဒုၣ်ပူၤဒါကိးဒံကိးနီၢ်ဂၤဒဲးန့ၣ်မ့ၢ် ယတၢ်ဆၢဂ့ၤ ဒီးဘါထုကဖၣ်လၢသုဂီၢ်န့ၣ်လီၤ. ဒီပုၢ်ဝဲၢ်, ယအဲၣ်ဒိးဟ့ၣ်ပလီၢ်ဆိသုဒ်အံၤန့ၣ်လီၤ. တနံၤညါအံၤ ကစၢ်ယွၤအကလုၢ်ကထါလၢပကမၤလိ, ဒီးဟ့ၣ်ဂံၢ်ဟ့ၣ်ဘါလိာ်သးအခိၣ်တီန့ၣ်မ့ၢ်ဝဲ တၢ်မၤသံမၤဆါလီၤက့ၤနီၢ်ကစၢ်အသးန့ၣ်လီၤ. ယအၢၣ်လီၤ ဒီးသ့ၣ်ညါယဲဒၣ်လၢ တၢ်ဂ့ၢ်အဝဲအံၤ ကဲထီၣ်ဝဲဒၣ် တၢ်တမုာ်တလၤလၢပှၤတနီၤနီၤအဂီၢ်သ့ဝဲဒၣ်န့ၣ်လီၤ. ဒီပုၢ်ဝဲၢ်, နမ့ၢ်ဘၣ်ကွၢ်ဆၢၣ်မဲာ်ဒီး တၢ်မၤသံမၤဆါလီၤက့ၤနီၢ်ကစၢ်အသး တၢ်ဆိကမိၣ်န့ၣ်, ဝံသးစူၤသ့ၣ်နီၣ်ထီၣ်နဲဒၣ်လၢ လၢနဂီၢ်တၢ်မၤစၢၤအိၣ်ဝဲ, ဒီးဖဲတၢ်ဂီၤမူဝဲအံၤအကတၢၢ်န့ၣ် ယကဟ့ၣ်လီၤနၤ တၢ်လီၢ်သ့ၣ်တဖၣ်လၢနကဆဲးကျိးအီၤအဂီၢ်န့ၣ်လီၤ. ဒီပုၢ်ဝဲၢ်, တချုးဒံးလၢယလဲၤဆူညါ ဒီးကတိၤတၢ်ဂ့ၢ်အဝဲအံၤဒံးဘၣ်န့ၣ် ယအဲၣ်ဒိးတဲဘၣ်ဆိနၤဒ်အံၤန့ၣ်လီၤ. နပၢ်ကစၢ်ယွၤလၢမူခိၣ် အဲၣ်နၤဒိၣ်မးန့ၣ်လီၤ. ဒီးနဒီပုၢ်ဝဲၢ်လၢခရံာ်ပူၤ လၢအမ့ၢ်ယၤအံၤ အဲၣ်နၤဒိၣ်မးန့ၣ်လီၤ. ဒီပုၢ်ဝဲၢ်, ဒ်ယတဲတ့ၢ်အသိးန့ၣ်လီၤ. တနံၤညါအံၤ ကစၢ်ယွၤအကလုၢ်ကထါလၢပကမၤလိ, ဒီးဟ့ၣ်ဂံၢ်ဟ့ၣ်ဘါလိာ်ပသးန့ၣ်အခိၣ်တီမ့ၢ်ဝဲ, ပှၤမၤသံမၤဆါလီၤအသးတဖၣ် ဒိးန့ၢ်တၢ်အုၣ်က့ၤခီၣ်က့ၤသ့ဧါ. တၢ်ဂီၤမူအဝဲအံၤ ဘၣ်တၢ်ဃ့ထီၣ်အီၤလၢပှၤဒိကနၣ်တၢ်ဖိအကျါတဂၤန့ၣ်လီၤ. ဒီးလၢပကနၢ်ပၢၢ်ဝဲဒၣ်တၢ်ဂ့ၢ်အဝဲအံၤလီၤတံၢ်လီၤဆဲးအဂီၢ်န့ၣ်, ယနီၤဖးလီၤဝဲဒၣ်တၢ်ဂ့ၢ်ခိၣ်တီခံထံၣ်န့ၣ်လီၤ. ယနာ်သပှၢ်ကတၢၢ်လၢ ပမ့ၢ်ဒိကနၣ်အီၤလီၤတံၢ်လီၤဆဲးတုၤလၢအကတၢၢ်န့ၣ်, ပကမၤလိန့ၢ်တၢ်အစှၤကတၢၢ်တမံၤလၢပတၢ်အိၣ်မူအပူၤန့ၣ်လီၤ. တၢ်ကတိၤဖုၣ်ကိာ်ဖဲအံၤစံးဝဲဒၣ်, တၢ်ဃုသ့ၣ်ညါဘၣ်ထွဲဒီးတၢ်မၤသံလီၤက့ၤသး ဒ်ဟီၣ်ခိၣ်တၢ်အိၣ်ဆူၣ်အိၣ်ချ့တၢ်ကရၢကရိပာ်ဖျါထီၣ်ဝဲဒၣ်အသိး, ကိးနံၤဒဲး ပှၤမၤသံလီၤက့ၤသးအနီၣ်ဂံၢ်အိၣ်ဝဲအဂၤဃိးကလီၤန့ၣ်လီၤ. ကီၢ်အမဲရကၤအပူၤ CDC ပာ်ဖျါထီၣ်ဝဲဒၣ်လၢ တၢ်သံဘၣ်ထွဲဒီးတၢ်မၤသံလီၤက့ၤသးန့ၣ် အပတီၢ်မ့ၢ်ဝဲ 11 န့ၣ်လီၤ. တၢ်ဃုသ့ၣ်ညါပာ်ဖျါထီၣ်ဝဲဒၣ်လၢ ပှၤသးစၢ်အကျါ 56 မျးကယၤန့ၣ်မ့ၢ်ဝဲပှၤ 13 နံၣ်တုၤလၢ 19 နံၣ်, ဒီးပှၤသးပှၢ်ထီၣ်သီသ့ၣ်တဖၣ်န့ၣ်လီၤ. ဒ်တၢ်ဂ့ၢ်ပာ်ဖျါထီၣ်ဝဲဒၣ်ဖဲအံၤအသိးန့ၣ်, တနံၣ်အတီၢ်ပူၤ လၢဟီၣ်ခိၣ်တဘ့ၣ်ညါအံၤအဖီခိၣ်, ပှၤမၤသံလီၤက့ၤသးအနီၣ်ဂံၢ်အိၣ်ဝဲအဂၤ ဃိးကလီၤအကပိာ်ကပၤန့ၣ်လီၤ. ဒီးပှၤလၢအမၤသံလီၤက့ၤအသးလၢကီၢ်အမဲရကၤအပူၤ 56 မျးကယၤန့ၣ် မ့ၢ်ဝဲပှၤသးစၢ် ဒီးပှၤသးပှၢ်ထီၣ်သီသ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိ ဒီပုၢ်ဝဲၢ်, နကထံၣ်ဝဲဒၣ်လၢ တနံၣ်အတီၢ်ပူၤန့ၣ် ပှၤမၤသံလီၤက့ၤအသးအနီၣ်ဂံၢ်နီၣ်ဒွးဖဲအံၤန့ၣ်လီၤ. အဝဲအံၤမ့ၢ်တၢ်လၢအအါဒိၣ်မးန့ၣ်လီၤ. လၢတၢ်န့ၣ်အဃိ တနံၤညါအံၤ ယဃုထၢဝဲဒၣ်တၢ်ဂ့ၢ်အဝဲအံၤန့ၣ်လီၤ. ဒီးတၢ်ပညိၣ်လၢယဃုထၢအီၤန့ၣ် မ့ၢ်ဒ်သိးဒီးပကဒီသဒၢလီၤက့ၤပနီၢ်ကစၢ်အသး, ဒီးဒီသဒၢဝဲဒၣ်ပဟံၣ်ဖိဃီဖိ ပှၤလၢပအဲၣ်အီၤသ့ၣ်တဖၣ်အဂီၢ်န့ၣ်လီၤ. တၢ်နီၤဖးတၢတထံၣ်, တၢ်ဃုသ့ၣ်ညါဘၣ်ထွဲဒီးတၢ်မၤသံလီၤက့ၤသး. တၢ်ဂ့ၢ်လၢအဒုးအိၣ်ထီၣ်တၢ်မၤသံမၤဆါလီၤက့ၤနီၢ်ကစၢ်အသးမ့ၢ်ဝဲ, တၢ်သူၣ်ဟးဂူာ်သးဟးဂီၤ, တၢ်ပျံၤတၢ်ဖုး, ကသံၣ်မူၤဘှီး, ဒီးနီၢ်ခိနီၢ်သးတၢ်ဘၣ်ဒိဘၣ်ထံး, ဒီးတၢ်အိၣ်သယုၢ်သညိထဲတဂၤသ့ၣ်တဖၣ်န့ၣ်လီၤ. ခံ, တၢ်မၤသံမၤဆါလိာ်သးအပနီၣ်တဖၣ်. တၢ်သူၣ်ဟးဂူာ်သးဟးဂီၤန့ၣ် တယွ့ပှၤအသးနံၣ်သးလါဘၣ်န့ၣ်လီၤ. ပှၤတဂၤဂ့ၤတဂၤဂ့ၤ ကွၢ်ဆၢၣ်မဲာ်ဘၣ်ဒီးတၢ်သူၣ်ဟးဂူာ်သးဟးဂီၤသ့ဝဲဒၣ်န့ၣ်လီၤ. တၢ်ပနီၣ်လၢအပာ်ဖျါထီၣ်တၢ်သူၣ်ဟးဂူာ်သးဟးဂီၤတဖၣ်, တူၢ်ဘၣ်တၢ်သူၣ်အုးသးအုး, တၢ်ကလီကလီ, တၢ်မုၢ်လၢ်လၢာ်, သးတအိၣ်လၢၤတၢ်လၢသးအိၣ်မၤတ့ၢ်လၢအပူၤကွံာ်တဖၣ်, အီၣ်တၢ်အီတၢ်, မ့တမ့ၢ်တၢ်မံတၢ်ဂဲၤဆီတလဲ, တၢ်ဘှံးသူၣ်တီၤသး, ဂံၢ်ဘါလၢာ်ကွံာ်, တၢ်ဆိကမိၣ်အါ. ဒီပုၢ်ဝဲၢ်, တၢ်လၢတၢ်သူၣ်ဟးဂူာ်သးဟးဂီၤန့ၣ် တယွ့ပှၤအနီၢ်ဒိၣ် ပှၤအနီၢ်ဆံးဘၣ်. အဝဲတယွ့ပိာ်မုၣ် မ့တမ့ၢ်ပိာ်ခွါဘၣ်. အဝဲတယွ့ဝဲဒၣ် နမ့ၢ်ပှၤခရံာ်ဖိဧါ, နတမ့ၢ်ပှၤခရံာ်ဖိဧါဘၣ်န့ၣ်လီၤ. တၢ်လၢတၢ်သူၣ်ဟးဂူာ်သးဟးဂီၤန့ၣ် ပှၤတဂၤဂ့ၤတဂၤဂ့ၤ ကွၢ်ဆၢၣ်မဲာ်ဘၣ်ဝဲဒၣ်သ့ဝဲဒၣ်န့ၣ်လီၤ. ဒီးတၢ်ပနီၣ်လၢအပာ်ဖျါထီၣ်ဝဲဒၣ် နကွၢ်ဆၢၣ်မဲာ်ဘၣ်ဒီးတၢ်သူၣ်ဟးဂူာ်သးဟးဂီၤန့ၣ်မ့ၢ်ဝဲ တူၢ်ဘၣ်တၢ်သူၣ်အုးသးအုး, တၢ်အံၤအခီပညီမ့ၢ်ဝဲ နလဲၤခီဖျိကွၢ်ဆၢၣ်မဲာ်ဘၣ်တၢ်သူၣ်အုးသးအုးသ့ၣ်တဖၣ်ခဲအံၤခဲအံၤ, တၢ်ကလီကလီ, နတူၢ်ဘၣ်လၢနတၢ်အိၣ်မူအပူၤန့ၣ် တၢ်လၢအကဲထီၣ်တၢ်ဘျုးတၢ်ဖှိၣ်လၢနဂီၢ်တအိၣ်နီတမံၤလၢၤဘၣ်, တၢ်မုၢ်လၢ်လၢာ်, တၢ်အံၤအခီပညီမ့ၢ်ဝဲ နတူၢ်ဘၣ်လၢ နအိၣ်မူနာ်က့ အခီပညီတအိၣ်လၢၤဘၣ်, သးတအိၣ်လၢၤတၢ်လၢနမၤတ့ၢ်အီၤလၢအပူၤကွံာ်တဖၣ်, တၢ်လၢအပူၤကွံာ်လၢနမၤအီၤမုာ်သ့ၣ်တဖၣ် ခဲအံၤနမၤအီၤတမုာ်လၢၤ, အီၣ်တၢ်အီတၢ် မ့တမ့ၢ်တၢ်မံတၢ်ဂဲၤဆီတလဲ လၢအပူၤကွံာ်န့ၣ် နအီၣ်တၢ်ဘၣ်လီၢ်ဘၣ်စး, မ့မ့ၢ်ခဲအံၤန့ၣ် နအီၣ်တၢ်အါတလၢကွံာ်, မ့မ့ၢ်ခဲအံၤန့ၣ် နအီၣ်တၢ်စှၤတလၢ, လၢအပူၤကွံာ်န့ၣ် နမံဘၣ်လီၢ်ဘၣ်စး, မ့မ့ၢ်ခဲအံၤန့ၣ် နမံအါတလၢ, မ့တမ့ၢ်နမံစှၤတလၢ, တၢ်ဘှံးသူၣ်တီၤသး, နတသ့ၣ်ညါဘၣ် ဘၣ်မနုၤဃိတၢ်ဘှံးနသးထဲထဲအံၤညါလဲၣ်, နဂံၢ်နဘါလၢာ်ကွံာ်, ဒီးနတၢ်ဆိကမိၣ်အါန့ၣ်လီၤ. တၢ်ကတိၤဖုၣ်ကိာ်ဖဲအံၤစံးဝဲဒၣ်, တၢ်မၤဆါလီၤက့ၤနီၢ်ကစၢ်အသး မ့ၢ်ဝဲကျဲတဘိလၢတၢ်ကျဲးစၢးမၤနၢၤကွံာ်, မ့တမ့ၢ်ကျဲးစၢးတြီဆၢတၢ်သးဂဲၤတၢ်ဆါ, ဒီးတၢ်ကိၢ်တၢ်ဂီၤန့ၣ်လီၤ. တၢ်ပနီၣ်လၢအပာ်ဖျါထီၣ် တၢ်မၤဆါလီၤက့ၤနီၢ်ကစၢ်အသးတဖၣ်မ့ၢ်ဝဲ, တၢ်ဘၣ်ဒိဘၣ်ထံးအပနီၣ်လၢနီၢ်ခိအလိၤ, တၢ်ပာ်သူၣ်ပာ်သးဆီတလဲ, တအဲၣ်ဒိးရ့လၢပှၤဂုၤပှၤဂၤ, ပာ်ခူသူၣ်တၢ်အါထီၣ်. ဒီပုၢ်ဝဲၢ်, ဘၣ်မနုၤအဃိလၢပှၤလၢအကွၢ်ဆၢၣ်မဲာ်ဘၣ်ဒီးတၢ်သူၣ်ဟးဂူာ်သးဟးဂီၤသ့ၣ်တဖၣ် အဲၣ်ဒိးမၤဆူးမၤဆါလီၤက့ၤအနီၢ်ကစၢ်အသးလဲၣ်. မ့ၢ်ဒ်သိးဒီးအဝဲကမၤနၢၤကွံာ်ဝဲဒၣ် တၢ်သးဂဲၤတၢ်ဆါလၢအကွၢ်ဆၢၣ်မဲာ်ဘၣ်ဝဲဒၣ်သ့ၣ်တဖၣ်အဃိန့ၣ်လီၤ. ဒီးအဝဲအံၤမ့ၢ်ဝဲဒၣ်တၢ်ပနီၣ်လွံၢ်ခါ လၢနကြၢးပာ်သူၣ်ပာ်သးလၢနဟံၣ်ဖိဃီဖိအဖီခိၣ်, လၢနတံၤသကိးအဖီခိၣ်, ဒီးပှၤလၢနအဲၣ်အီၤအဖီခိၣ်, လီၤဆီဒၣ်တၢ် ပှၤလၢအအိၣ်မူလဲၤခီဖျိကွၢ်ဆၢၣ်မဲာ်ဘၣ် တၢ်သူၣ်ဟးဂူာ်သးဟးဂီၤသ့ၣ်တဖၣ်န့ၣ်လီၤ. တၢ်ဘၣ်ဒိဘၣ်ထံးအပနီၣ်လၢနီၢ်ခိ, နမ့ၢ်ထံၣ်ဝဲဒၣ်လၢအစုအခီၣ်တခါခါ လၢအအိၣ်ဖျါလီၤဂာ်လၢအမၤဆူးမၤဆါလီၤက့ၤအနီၢ်ကစၢ်အသး, မ့တမ့ၢ် နထံၣ်ဝဲဒၣ်လၢအတၢ်ပာ်သူၣ်ပာ်သးန့ၣ်ဆီတလဲ, လၢအပူၤကွံာ်န့ၣ် အဝဲအိၣ်မူတမံၤညိ, ခဲအံၤန့ၣ် အတၢ်ပာ်သူၣ်ပာ်သးဆီတလဲ, လၢအပူၤကွံာ်န့ၣ် အဝဲအဲၣ်ဒိးရ့ဒီးပှၤဂုၤပှၤဂၤ, မ့မ့ၢ်ခဲအံၤန့ၣ် အဝဲတအဲၣ်ဒိးရ့လၢၤဒီးပှၤဂုၤပှၤဂၤ, ဒီးလၢအပူၤကွံာ်န့ၣ် အဝဲတဲဘၣ်နၤအတၢ်လဲၤခီဖျိ, မ့မ့ၢ်ခဲအံၤန့ၣ် အဝဲတအဲၣ်ဒိးတဲဘၣ်လၢၤနၤတၢ်နီတမံၤဘၣ်အခါန့ၣ်, မ်နကပာ်သူၣ်ပာ်သးလၢပှၤဝဲအံၤအဖီခိၣ်န့ၣ်တက့ၢ်. ဒီပုၢ်ဝဲၢ်, လၢတၢ်အိၣ်သးတခါခါအဃိ, နမ့ၢ်အဲၣ်ဒိးမၤဆူးမၤဆါလီၤက့ၤနနီၢ်ကစၢ်အသး, မ့တမ့ၢ် နဟံၣ်ဖိဃီဖိ နတံၤသကိး ပှၤလၢနအဲၣ်အီၤတဂၤ, နမ့ၢ်ထံၣ်ဝဲဒၣ်လၢအအဲၣ်ဒိးမၤဆူးမၤဆါလီၤက့ၤအနီၢ်ကစၢ်အသးန့ၣ်, မ်နဃုဝဲဒၣ်တၢ်မၤစၢၤန့ၣ်တက့ၢ်. သၢ, တၢ်ဒီသဒၢလီၤက့ၤသး ဒီးတၢ်ဃုထံၣ်န့ၢ်တၢ်မၤစၢၤ. နၤ မ့တမ့ၢ်ပှၤလၢနသ့ၣ်ညါအီၤတဂၤဂၤ, မ့ၢ်ကွၢ်ဆၢၣ်မဲာ်ဘၣ်ဒီး တၢ်မၤသံမၤဆါလီၤက့ၤသးအတၢ်ဆိကမိၣ်န့ၣ်, မ့ၢ်တၢ်အရ့ဒိၣ်ဒိၣ်မးလၢ နကဃုထံၣ်န့ၢ်တၢ်မၤစၢၤတဘျီဃီန့ၣ်လီၤ. အဝဲအံၤမ့ၢ်ကျဲလၢနကဒီသဒၢလီၤက့ၤနနီၢ်ကစၢ်အသးအဂီၢ်န့ၣ်လီၤ. ဒီပုၢ်ဝဲၢ်, နၤ မ့တမ့ၢ်ပှၤလၢနသ့ၣ်ညါအီၤတဂၤဂၤ, မ့ၢ်အိၣ်မူလဲၤခီဖျိဘၣ်တၢ်သူၣ်ဟးဂူာ်သးဟးဂီၤန့ၣ်, မ်နကဃုဝဲဒၣ်တၢ်မၤစၢၤတဘျီဃီန့ၣ်တက့ၢ်. အဝဲန့ၣ်မ့ၢ်ကျဲတဘိလၢနကဒီသဒၢလီၤက့ၤနနီၢ်ကစၢ်အသး, ဒီးဒီသဒၢဝဲဒၣ်ပှၤလၢနအဲၣ်အီၤသ့ၣ်တဖၣ်န့ၣ်လီၤ. ကတိၤဖုၣ်ကိာ်ဖဲအံၤစံးဝဲဒၣ်, လၢနကဒီသဒၢလီၤက့ၤနနီၢ်ကစၢ်သးအဂီၢ်, တဲဘၣ်နဟံၣ်ဖိဃီဖိ, မ့တမ့ၢ်တံၤသကိးလၢနနာ်န့ၢ်အီၤတဂၤဂၤ, ဆဲးကျိးဒီးခိၣ်နူာ်တၢ်ဆိကမိၣ်ပှၤစဲၣ်နီၤ ကသံၣ်သရၣ်, တဘၣ်ပာ်ဘူၣ် တၢ်မၤသံမၤဆါလီၤက့ၤသးအပူၤအလီၢ်ဒီးနၤနီတမံၤတဂ့ၤ. ဒီပုၢ်ဝဲၢ်, နမ့ၢ်တူၢ်ဘၣ်လၢနအဲၣ်ဒိးမၤသံမၤဆါလီၤက့ၤနနီၢ်ကစၢ်အသးန့ၣ်, မ့ၢ်တၢ်အရ့ဒိၣ်ဒိၣ်မးလၢနကတဲဘၣ်ဝဲဒၣ်နဟံၣ်ဖိဃီဖိပှၤလၢနနာ်န့ၢ်အီၤတဂၤ, လၢနတၢ်လဲၤခီဖျိ, ဒီးနကဆဲးကျိးဒီးခိၣ်နူာ်အကသံၣ်သရၣ်, မ့တမ့ၢ်ဆဲးကျိးဒီးနနီၢ်ကစၢ်အကသံၣ်သရၣ်, ဒီးအါန့ၢ်အန့ၣ်, ဒီးတဘၣ်ပာ်ဘူၣ်ဒီးတၢ်ပူၤတၢ်လီလၢနကမၤသံမၤဆါလီၤက့ၤ နနီၢ်ကစၢ်အသးသ့ၣ်တဖၣ်န့ၣ်တဂ့ၤ. အဝဲန့ၣ်မ့ၢ်ကျဲတဘိလၢနကဒီသဒၢလီၤက့ၤနနီၢ်ကစၢ်အသး, ဒီးနကဒီသဒၢဝဲဒၣ်နဟံၣ်ဖိဃီဖိအဂီၢ်န့ၣ်လီၤ. လၢနကဃုထံၣ်န့ၢ်တၢ်မၤစၢၤအဂီၢ်, တၢ်လီၢ်အိၣ်ဝဲဒၣ်တဘျုးတီၤလၢအမၤစၢၤပှၤလိၣ်ဘၣ်တၢ်မၤစၢၤတဖၣ်အဂီၢ်န့ၣ်လီၤ. ဒီပုၢ်ဝဲၢ်, အဝဲအံၤမ့ၢ်ဝဲဒၣ်တၢ်လီၢ်တခါလၢနကဆဲးကျိးအီၤ, ဖဲနအိၣ်မူလဲၤခီဖျိဘၣ်တၢ်သူၣ်ဟးဂူာ်သးဟးဂီၤဒီးအဲၣ်ဒိးမၤဆူးမၤဆါလီၤက့ၤနနီၢ်ကစၢ်အသး, မ့တမ့ၢ် နမ့ၢ်ထံၣ်ဘၣ်ဝဲဒၣ်နဟံၣ်ဖိဃီဖိပှၤလၢနအဲၣ်အီၤတဂၤ, အဲၣ်ဒိးမၤဆူးမၤဆါလီၤက့ၤအနီၢ်ကစၢ်အသးန့ၣ်, မ်နဆဲးကျိးဝဲဒၣ်တၢ်လီၢ်အဝဲအံၤန့ၣ်တက့ၢ်. နမ့ၢ်ကိးဝဲဒၣ် phone နီၣ်ဂံၢ်အဝဲအံၤ, မ့တမ့ၢ်နမ့ၢ် text ဝဲဒၣ် message အဝဲအံၤန့ၣ်, ပှၤကအိၣ်ဝဲတဂၤဂၤလၢအကစံးဆၢနၤ ဒီးမၤစၢၤနၤတဘျီဃီန့ၣ်လီၤ. ဒီပုၢ်ဝဲၢ်, နမ့ၢ်ဘၣ်ကွၢ်ဆၢၣ်မဲာ်ဒီး တၢ်ဆိကမိၣ်လၢတၢ်အဲၣ်ဒိးမၤဆူးမၤဆါလီၤက့ၤနီၢ်ကစၢ်အသး, တၢ်အဲၣ်ဒိးမၤသံလီၤက့ၤနီၢ်ကစၢ်အသး, မ့တမ့ၢ်နတံၤသကိး, နဟံၣ်ဖိဃီဖိ, ပှၤလၢနအဲၣ်အီၤတဂၤဂၤ, နမ့ၢ်သ့ၣ်ညါလၢအဝဲဘၣ်ကွၢ်ဆၢၣ်မဲာ်ဒီးတၢ်အဝဲအံၤန့ၣ်, မ်နကိးလီၤတဲစိ, မ်န text message, မ်နတဲဘၣ်နဟံၣ်ဖိဃီဖိလၢတၢ်ဂ့ၢ်အဝဲအံၤန့ၣ်တက့ၢ်. ဘၣ်မနုၤအဃိလဲၣ်န့ၣ်, သ့ၣ်နီၣ်ထီၣ်နဲဒၣ်လၢနဟံၣ်ဖိဃီဖိအဲၣ်နၤဒိၣ်မး, သ့ၣ်နီၣ်ထီၣ်လၢကစၢ်ယွၤအဲၣ်နၤဒိၣ်မး, ဒီးသ့ၣ်နီၣ်ထီၣ်နဲဒၣ်လၢ တလိၣ်နကွၢ်ဆၢၣ်မဲာ်တၢ်အဝဲအံၤ ထဲတဂၤဘၣ်န့ၣ်တက့ၢ်. ပှၤလၢအသးအိၣ်မၤစၢၤနၤ ဒီးအဲၣ်နၤအိၣ်ဝဲဒၣ်အါဒိၣ်မးန့ၣ်လီၤ. လၢနီၢ်ခိနီၢ်ခီအဂီၢ်ဒီး ပကတဲဝဲဒၣ်ပှဲၤအံၤန့ၣ်လီၤ. ခဲအံၤပကလဲၤဆူအမဲာ်ညါအသီတပတီၢ် လၢအဘၣ်ထွဲဒီးလံာ်စီဆှံန့ၣ်လီၤ. တၢ်ကတိၤဖုၣ်ကိာ်ဖဲအံၤစံးဝဲဒၣ်, လံာ်စီဆှံတဲဖျါထီၣ်တၢ်မၤသံလီၤက့ၤသးအဂ့ၢ်ဒ်လဲၣ်. လံာ်စီဆှံတတဲဖျါထီၣ် တၢ်မၤသံမၤဆါလီၤက့ၤအသးအဂ့ၢ်အကျိၤလီၤတံၢ်လီၤဆဲးဘၣ်. ဘၣ်ဆၣ်လံာ်စီဆှံပာ်ဖျါထီၣ်ဝဲဒၣ်လၢ တၢ်မူလၢအအိၣ်ဒီးပှၤအံၤ မ့ၢ်တၢ်လၢအလုၢ်ဒိၣ်ပှ့ၤဒိၣ်, ဒီးမ့ၢ်တၢ်လၢပဒိးန့ၢ်အီၤလၢယွၤအအိၣ်န့ၣ်လီၤ. မ့ၢ်လီၤဒီပုၢ်ဝဲၢ်, ဘၣ်ထွဲဒီးတၢ်မၤသံမၤဆါလီၤက့ၤနီၢ်ကစၢ်အသးတခါအံၤ လံာ်စီဆှံတတဲဖျါထီၣ်ဝဲလၢအဂ့ၢ်အကျိၤလီၤတံၢ်လီၤဆဲးဘၣ်န့ၣ်လီၤ. ဘၣ်ဆၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ တၢ်မူလၢအအိၣ်ဒီးနၤဒီးယၤအံၤန့ၣ် မ့ၢ်တၢ်လၢအရ့ဒိၣ်, ဒီးမ့ၢ်တၢ်လၢကစၢ်ယွၤဟ့ၣ်လီၤပှၤန့ၣ်လီၤ. လံာ်စီဆှံ 1 မိၤၡ့အဆၢဒိၣ် 2 အဆၢဖိ 7 ပာ်ဖျါထီၣ်ဝဲဒၣ်လၢ ကစၢ်ယွၤတ့လီၤပှၤကညီလၢဟီၣ်ခိၣ်အကမူၣ်, ဒီးအူသဖှိနုာ်တၢ်မူဆူအနါဒ့ပူၤ, ဒီးလံာ်ယိၤဟၣ်အဆၢဒိၣ် 3 အဆၢဖိ 16 ပာ်ဖျါထီၣ်ဝဲဒၣ်လၢ ယွၤအဲၣ်ဟီၣ်ခိၣ်ဖိတုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒီးရိမ့ၤအဆၢဒိၣ် 8 အဆၢဖိ 38 တုၤလၢ 39 ပာ်ဖျါထီၣ်ဝဲဒၣ်လၢ တၢ်လၢအမၤဟးဂီၤယွၤအတၢ်အဲၣ်ပှၤ လၢအအိၣ်လၢကစၢ်ယ့ၣ်ၡူးခရံာ်အပူၤန့ၣ် တအိၣ်နီတမံၤဘၣ်န့ၣ်လီၤ. ဒီပုၢ်ဝဲၢ်, ဒ်လံာ်စီဆှံပာ်ဖျါထီၣ်ဝဲဒၣ်ဖဲအံၤအသိးန့ၣ်, ပှၤဟီၣ်ခိၣ်ဖိကိးဒံကိးနီၢ်ဂၤဒဲး ဘၣ်တၢ်တ့အီၤလၢကစၢ်ယွၤန့ၣ်လီၤ. ဒီးကစၢ်ယွၤအဲၣ်ဝဲဒၣ် ပှၤဟီၣ်ခိၣ်ဖိကိးဒံကိးနီၢ်ဂၤဒဲး ဒိၣ်မးန့ၣ်လီၤ. ဒီးကစၢ်ယွၤအတၢ်အဲၣ်ပှၤလၢအအိၣ်လၢကစၢ်ယ့ၣ်ၡူးခရံာ်အပူၤန့ၣ် မ့ၢ်တၢ်အဲၣ်အထူအယိာ်, ဒီးမ့ၢ်တၢ်အဲၣ်အဂၢၢ်အကျၢၤန့ၣ်လီၤ. ခံ, သ့ၣ်ညါထံတၢ်ခံးတၢ်နၤအစိကမီၤ. တၢ်ခံးတၢ်နၤအစိအကမီၤန့ၣ်အိၣ်သပှၢ်တၢၢ်လီၤ. တဘျီဘျီနကတူၢ်ဘၣ်လၢတၢ်ခံးတၢ်နၤအိၣ်ဝးတရံးနၤတုၤဒၣ်လဲာ်, နတူၢ်ဘၣ်လၢနမၤတၢ်တသ့နီတမံၤလၢၤဘၣ်န့ၣ်လီၤ. နကတူၢ်ဘၣ်တၢ်အိၣ်သယုၢ်သညိ, တၢ်ဘၣ်ယိၣ်ဘၣ်ဘီပျံၤတၢ်ဖုးတၢ်, တၢ်မုၢ်လၢ်လၢာ်ကွံာ်န့ၣ်လီၤ. ဖဲဆၢကတီၢ်ဝဲအံၤအခါ, နကဘၣ်သ့ၣ်နီၣ်ထီၣ်နဲဒၣ်လၢ လၢဟီၣ်ခိၣ်အံၤ နတအိၣ်ထဲတဂၤနီတဘျီဘၣ်န့ၣ်လီၤ. မ့ၢ်လီၤဒီပုၢ်ဝဲၢ်, တၢ်လၢတၢ်ခံးတၢ်နၤအဘီအမုၢ်န့ၣ် အိၣ်သပှၢ်ကတၢၢ်န့ၣ်လီၤ. တဘျီဘျီနကတူၢ်ဘၣ်လၢနတၢ်အိၣ်မူန့ၣ်ဒီး နမၤတသ့နီတမံၤလၢၤဘၣ်န့ၣ်လီၤ. နကတူၢ်ဘၣ်ဒၣ်လဲာ်လၢပှၤတအဲၣ်နၤနီတဂၤဘၣ်န့ၣ်လီၤ. ဘၣ်ဆၣ်သံနီၣ်ထီၣ်နဲဒၣ်လၢဖဲနအိၣ်မူလၢဟီၣ်ခိၣ်အဆၢကတီၢ်န့ၣ် နတအိၣ်ထဲတဂၤနီတဘျီဘၣ်န့ၣ်လီၤ. နအိၣ်ဒီးနမိၢ်နပၢ်, နအိၣ်ဒီးနပုၢ်နဝဲၢ်, နအိၣ်ဒီးတံၤသကိးအဒိၣ်အအါ, ကစၢ်ယွၤအိၣ်ဒီးနၤန့ၣ်လီၤ. လံာ်စီဆှံ စံးထီၣ်ပတြၢၤအယိာ် 34 အဆၢဖိ 17 တုၤလၢ 18, ပှၤတီပှၤလိၤဃ့ဝဲ, ဒီးယွၤနၢ်ဟူ, ဒီးမၤပူၤဖျဲးအီၤလၢအတၢ်ကိၢ်တၢ်ဂီၤအပူၤခဲလၢာ်လီၤ. ယွၤအိၣ်ဘူးဒီးပှၤလၢအသူၣ်ကၢ်သးလီ, ဒီးပှၤလၢအပီၢ်ယၢ်လီၤက့ၤအသးန့ၣ် အုၣ်က့ၤခီၣ်က့ၤဝဲလီၤ. ဒီပုၢ်ဝဲၢ်, နၤပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်သ့ၣ်ဧၢ, နမ့ၢ်ဝဲဒၣ်ယွၤအဖိ, ဒီးနမ့ၢ်ဝဲဒၣ်ပှၤတီပှၤလိၤန့ၣ်လီၤ. လၢတၢ်န့ၣ်အဃိ, နၤလၢအမ့ၢ်ယွၤအဖိအံၤ, နမ့ၢ်ကိးထီၣ်ဝဲဒၣ်ကစၢ်ယွၤန့ၣ်, သပှၢ်ကတၢၢ်ကစၢ်ယွၤကမၤစၢၤနၤန့ၣ်လီၤ. သပှၢ်ကတၢၢ်ကစၢ်ယွၤကအုၣ်က့ၤခီၣ်က့ၤနၤန့ၣ်လီၤ. လၢတၢ်န့ၣ်အဃိ, ဖဲတၢ်ကွၢ်ဆၢၣ်မဲာ်ဝဲအံၤအဆၢကတီၢ်န့ၣ်, ကိးထီၣ်နပၢ်ကစၢ်ယွၤလၢမူခိၣ်န့ၣ်တက့ၢ်. အဝဲသူၣ်အိၣ်သးအိၣ်နၤဒိၣ်မးန့ၣ်လီၤ. လံာ်စီဆှံခံဆၢတဆၢ, ယံးရမံယၤအဆၢဒိၣ် 33 အဆၢဖိ 3, ကိးထီၣ်ယၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤလၢတၢ်အဒိၣ်အထီ, ဒီးတၢ်လီၤလးတဖၣ်လၢနတသ့ၣ်ညါဘၣ်န့ၣ်လီၤ. ဒီပုၢ်ဝဲၢ်, ကစၢ်ယွၤအၢၣ်လီၤဝဲဒၣ်နၤလၢနကိးထီၣ်အီၤသ့ဝဲဒၣ်န့ၣ်လီၤ. ဖဲတၢ်လၢနကွၢ်ဆၢၣ်မဲာ်အီၤသ့ၣ်တဖၣ်ကိၢ်ဒ်မုၢ်အသိး, ဒီးတၢ်လၢနဝံအီၤသ့ၣ်တဖၣ်ဃၢဒ်ဟီၣ်ခိၣ်ဒီတဖျၢၣ်အသိးအခါန့ၣ်, ကိးထီၣ်နပၢ်ကစၢ်ယွၤလၢမူခိၣ်န့ၣ်တက့ၢ်. အဝဲသူၣ်အိၣ်သးအိၣ်နၤ, သူၣ်ကညီၤသးကညီၤနၤ, ဒီးအဲၣ်နၤဒိၣ်မးန့ၣ်လီၤ. လၢအကျါ ပာ်ဃုာ်ဒီးနဒီပုၢ်ဝဲၢ်လၢခရံာ်ပူၤ လၢအမ့ၢ်ယၤအံၤစ့ၢ်ကီး, အဲၣ်ဘၣ်နၤ ဒီးသူၣ်အိၣ်သးအိၣ်နၤဒိၣ်မးန့ၣ်လီၤ. သၢ, ဃုထံၣ်န့ၢ်တၢ်မုၢ်လၢ်လၢယွၤအကလုၢ်ကထါအပူၤ, လၢလံာ်စီဆှံအပူၤ အိၣ်ပှဲၤဒီးပှၤသ့ၣ်တဖၣ်လၢအကွၢ်ဆၢၣ်မဲာ်ဘၣ်ဒီးတၢ်ကီကီခဲခဲ, ဘၣ်ဆၣ်ထံၣ်န့ၢ်တၢ်မုၢ်လၢ်လၢယွၤအကလုၢ်ကထါအပူၤန့ၣ်လီၤ. ပကကွၢ်အဒိခံဂၤလၢအမ့ၢ်စီၤဒၤဝံး ဒီးစီၤပီလူးန့ၣ်လီၤ. ဒီပုၢ်ဝဲၢ်, ပှၤလၢအကွၢ်ဆၢၣ်မဲာ်ဘၣ်ဒီးတၢ်မုၢ်လၢ်လၢာ်, တၢ်သူၣ်အုးသးအုး, တၢ်သူၣ်ခၣ်သးခၣ်, တၢ်သူၣ်ဘၣ်ဒိသးဘၣ်ထံးန့ၣ်, လၢလံာ်စီဆှံအပူၤစ့ၢ်ကီး အိၣ်ဝဲဒၣ်တဘျုးဒ်တဘျုးဂၤန့ၣ်လီၤ. ဘၣ်ဆၣ်သနာ်က့ ယဃုထၢကတိၤလၢအဂ့ၢ်ခံဂၤ လၢအမ့ၢ်ဝဲဒၣ်စီၤဒၤဝံးဒီးစီၤပီလူးန့ၣ်လီၤ. လံာ်စီဆှံ စံးထီၣ်ပတြၢၤအယိာ် 23 အဆၢဖိ 4, တုၤယလဲၤလၢတၢ်သံအကဒုကစၢၢ်ကဆူးပူၤဒၣ်လဲာ်န့ၣ် ယတပျံၤဘၣ်တၢ်အၢဘၣ်. အဂ့ၢ်ဒ်အံၤ, နအိၣ်ဒီးယၤလီၤ. နနိၣ်ထိးဘိ ဒီးနနိၣ်ထိးတဘိန့ၣ် မၤမုာ်ထီၣ်က့ၤယၤလီၤ. ဒီပုၢ်ဝဲၢ်, အဝဲအံၤမ့ၢ်ဝဲဒၣ်စီၤဒၤဝံးအတၢ်ကွဲးန့ၣ်လီၤ. စီၤဒၤဝံးလၢအဘၣ်တၢ်ကွၢ်တလီၤအီၤလၢအဒီပုၢ်ဝဲၢ်, စီၤဒၤဝံးလၢအဘၣ်တၢ်လူၤဃုမၤသံအီၤလၢအမံၤပှၢ်, စီၤဒၤဝံးလၢအဘၣ်တၢ်ပူထီၣ်ထီဒါက့ၤအီၤလၢအနီၢ်ကစၢ်ဒၣ်ဝဲအဖိခွါန့ၣ် ဘၣ်ကွၢ်ဆၢၣ်မဲာ်ဘၣ်ဒီးတၢ်သူၣ်အုးသးအုး, တၢ်သူၣ်ခၣ်သးခၣ်, ဒီးတၢ်တမုာ်တလၤအါဒိၣ်မးန့ၣ်လီၤ. ဘၣ်ဆၣ်သနာ်က့ စီၤဒၤဝံးတဲဝဲဒၣ်လၢ တုၤယလဲၤခီဖျိဘၣ်တၢ်သံခ့သံပှၢ်, တၢ်တမုာ်တလၤ, တၢ်ကီတၢ်ခဲလၢယတနၢ်ပၢၢ်လၢအဂ့ၢ်အကျိၤတဖၣ်ဒၣ်လဲာ်န့ၣ် ယတပျံၤဘၣ်. အဂ့ၢ်ဒ်အံၤ, ယွၤအိၣ်ဒီးယၤန့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, ဖဲနလဲၤခီဖျိဘၣ်တၢ်ကီတၢ်ခဲ, တၢ်တမုာ်တလၤ, တၢ်အဲၣ်ဒိးမၤသံလီၤက့ၤနီၢ်ကစၢ်အသးအဆၢကတီၢ်ဒၣ်လဲာ်, သ့ၣ်နီၣ်ထီၣ်နဲဒၣ်လၢ စီၤဒၤဝံးစ့ၢ်ကီး လဲၤခီဖျိဘၣ်ဝဲဒၣ်န့ၣ်လီၤ. ဘၣ်ဆၣ်စီၤဒၤဝံးထံၣ်န့ၢ်ဝဲဒၣ် တၢ်အဲၣ်တၢ်ကွံ, တၢ်ဃူတၢ်မုာ်, ဒီးတၢ်မုၢ်လၢ်လၢကစၢ်ယွၤအကလုၢ်ကထါအပူၤန့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, ဖဲနအိၣ်မူလဲၤခီဖျိဘၣ်ကတီၢ်အဝဲအံၤန့ၣ်, ကွၢ်လံာ်စီဆှံ, ဖးလံာ်စီဆှံ, သူနတၢ်ဆၢကတီၢ်ဒီးကစၢ်ယွၤအါအါန့ၣ်တက့ၢ်. နကထံၣ်န့ၢ်တၢ်မုၢ်လၢ်လၢကစၢ်ယွၤအကလုၢ်ကထါအပူၤ ဒ်စီၤဒၤဝံးသပှၢ်ကတၢၢ်န့ၣ်လီၤ. လံာ်စီဆှံခံဆၢတဆၢ, ရိမ့ၤအဆၢဒိၣ် 8 အဆၢဖိ 28, ဒီးပသ့ၣ်ညါလၢပှၤလၢအအဲၣ်ယွၤ, ပှၤလၢအဘၣ်တၢ်ကိးအီၤ ဒ်တၢ်ကူၣ်ပာ်အသိးတဖၣ်န့ၣ်, တၢ်ခဲလၢာ်မၤဃုာ်အသး လၢတၢ်ဂ့ၤအဂ့ၢ်လၢအဂီၢ်လီၤ. ဒီပုၢ်ဝဲၢ်, စီၤပီလူး ဒ်အမ့ၢ်ခရံာ်တၢ်မၢဖိတဂၤအသိးန့ၣ်, အဝဲကဘၣ်ကွၢ်ဆၢၣ်မဲာ်ဘၣ်ဒီး တၢ်ကီတၢ်ခဲအါမံၤန့ၣ်လီၤ. အဝဲဘၣ်တၢ်ဖျ့အီၤတီၢ်အီၤ, အဝဲဘၣ်တၢ်စွဲသရူးစွဲကမၣ်အီၤ, အဝဲဘၣ်အိၣ်လၢဃိာ်ပူၤန့ၣ်လီၤ. နမ့ၢ်ဖးလၢလံာ်ဖံလံးပံးအဆၢဒိၣ် 1 အပူၤန့ၣ် စီၤပီလူးစံးဝဲဒၣ်လၢ ယဘၣ်တၢ်ဆီၣ်သနံးယၤလၢတၢ်ခံမံၤန့ၣ်လီၤ. တၢ်သၢတမံၤန့ၣ်မ့ၢ်ဝဲဒၣ် ယအဲၣ်ဒိးသံဒီးက့ၤအိၣ်ဒီးကစၢ်ယ့ၣ်ၡူးခရံာ်န့ၣ်လီၤ. ဒီးအဂၤတခါန့ၣ် ယအဲၣ်ဒိးအိၣ်မူဒံးလၢဟီၣ်ခိၣ်တဘ့ၣ်အံၤအဖီခိၣ်, ဒီးမၤဒံးခရံာ်အတၢ်ဖံးတၢ်မၤန့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, နကထံၣ်ဝဲဒၣ်လၢ စီၤပီလူးအနီၢ်ကစၢ်စ့ၢ်ကီး အဲၣ်ဒိးသံဒီးအိၣ်ဘှံးအိၣ်သါဒီးကစၢ်ယွၤန့ၣ်လီၤ. လၢတၢ်န့ၣ်အဃိ, ဖဲနကွၢ်ဆၢၣ်မဲာ်ဘၣ်ဒီးတၢ်သံခ့သံပှၢ် တၢ်တမုာ်တလၤ တၢ်မုၢ်လၢ်လၢာ်အဆၢကတီၢ်န့ၣ်, နကဆိကမိၣ်န့ၢ်ဒၣ်လၢ တၢ်သံန့ၣ်မ့ၢ်ဝဲဒၣ်ကျဲတဲာ်ဖုၣ်တဘိလၢ အကဟ့ၣ်နၤတၢ်သူၣ်မံသးမုာ်န့ၣ်လီၤ. ဘၣ်ဆၣ်ဒီးဒ်လဲၣ်ဂ့ၤဂ့ၤဒီပုၢ်ဝဲၢ်, သ့ၣ်နီၣ်ထီၣ်န့ၢ်ဒၣ်လၢ စီၤပီလူးစ့ၢ်ကီး ဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဒ်နၤအသိးန့ၣ်လီၤ. လၢတၢ်န့ၣ်အဃိ, သမံသမိးကွၢ်ကစၢ်ယွၤအကလုၢ်ကထါန့ၣ်တက့ၢ်. စီၤပီလူးတဲဝဲဒၣ်လၢ ယမၤတၢ်ခဲလၢာ်သ့ ခီဖျိယ့ၣ်ၡူးခရံာ် ပှၤလၢအဟ့ၣ်ဆူၣ်ထီၣ်ယဂံၢ်ယဘါတဂၤအဃိန့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, သမံသမိးကွၢ်ကစၢ်ယွၤအကလုၢ်ကထါတက့ၢ်. ဖးကစၢ်ယွၤအကလုၢ်ကထါတက့ၢ်. မၤလိကစၢ်ယွၤအကလုၢ်ကထါအါအါန့ၣ်တက့ၢ်. နကထံၣ်န့ၢ်သးအတၢ်အဲၣ်တၢ်ကွံ, နကထံၣ်န့ၢ်တၢ်မုၢ်လၢ်လၢကစၢ်ယွၤအကလုၢ်ကထါအပူၤသပှၢ်ကတၢၢ်န့ၣ်လီၤ. လွံၢ်, ပာ်ဆူၣ်သးဒီးတံၤတဟီ, ဟံးအဃၣ်နီတဘျီတဂ့ၤ. တၢ်ဟံးဃာ်တၢ်စူၢ်တၢ်နာ်ဒီးအိၣ်ဂၢၢ်ဆိးကျၢၤ ဖဲနဘၣ်တၢ်အိၣ်ဝးတရံးနၤလၢတၢ်ခံးတၢ်နၤ, တၢ်သူၣ်အုးသးအုး, တၢ်ကိၢ်တၢ်ဂီၤ, ဒီးတၢ်အိၣ်သယုၢ်သညိထဲတဂၤအဆၢကတီၢ်န့ၣ်, တမ့ၢ်တၢ်လၢအညီဝဲနီတစဲးဘၣ်န့ၣ်လီၤ. ဘၣ်ဆၣ်ပထံၣ်န့ၢ်တၢ်ဂံၢ်တၢ်ဘါ, ပဂံၢ်ပဘါဟဲအိၣ်ထီၣ်ကဒါက့ၤဖဲပသ့ၣ်ညါလၢပတအိၣ်ထဲတဂၤနီတဘျီ, ဒီးကစၢ်ယွၤအိၣ်ဒီးပှၤထီဘိအခါန့ၣ်လီၤ. ဒီပုၢ်ဝဲၢ်, မ့ၢ်သပှၢ်ကတၢၢ်န့ၣ်လီၤ. ဖဲနလဲၤခီဖျိကွၢ်ဆၢၣ်မဲာ်ဘၣ်တၢ်မုၢ်လၢ်လၢာ်, ဖဲနအိၣ်မူတမုာ်လၢၤဘၣ်အဆၢကတီၢ်, ဖဲနလဲၤခီဖျိဘၣ်တၢ်သူၣ်အုးသးအုး, တၢ်သူၣ်ခးသးခး, တၢ်အိၣ်သယုၢ်သညိအဆၢကတီၢ်န့ၣ်, ကတီၢ်အဝဲန့ၣ်နကဟံးဃာ်ဝဲဒၣ်တၢ်မုၢ်လၢ်, ကတီၢ်အဝဲန့ၣ်နကဟံးဃာ်ဝဲဒၣ်နတၢ်စူၢ်တၢ်နာ်န့ၣ်, တမ့ၢ်တၢ်လၢအညီနီတစဲးဘၣ်န့ၣ်လီၤ. ဘၣ်ဆၣ်, ပမ့ၢ်တဟ့ၣ်အဆိဘၣ်, ပမ့ၢ်ဆဲးဖးဝဲဒၣ်ကစၢ်ယွၤအကလုၢ်ကထါ, ပမ့ၢ်ဆဲးမၤလိဝဲဒၣ်ကစၢ်ယွၤအကလုၢ်ကထါန့ၣ်, ပဂံၢ်ပဘါကဟဲအိၣ်ထီၣ်ကဒါက့ၤ, ပတၢ်မုၢ်လၢ်ကဟဲအိၣ်ထီၣ်ကဒါက့ၤ, ဘၣ်မနုၤအဃိလဲၣ်န့ၣ်, ကစၢ်ယွၤအကလုၢ်ကထါတဲဝဲဒၣ်လၢ ယအိၣ်ဒီးနၤကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်တစုန့ၣ်လီၤ. ဖဲနသ့ၣ်ညါလီၤနသးလၢနတအိၣ်ထဲတဂၤနီတဘျီဘၣ်, ဖဲနသ့ၣ်ညါလီၤနသးလၢနဒီပုၢ်ဒီဝဲၢ်အဲၣ်နၤ, ဖဲနသ့ၣ်ညါလီၤနသးလၢနဟံၣ်ဖိဃီဖိအဲၣ်နၤ, ဒီးဖဲနသ့ၣ်ညါလီၤနသးလၢကစၢ်ယွၤအဲၣ်နၤဒိၣ်မးအခါန့ၣ်, တၢ်သူၣ်ခုသးခုကဟဲအိၣ်ထီၣ်ကဒါက့ၤ, နတၢ်သူၣ်မံသးမုာ်ကဟဲအိၣ်ထီၣ်ကဒါက့ၤ, ဒီးနတၢ်သူၣ်ဂၢၢ်သးကျၢၤဟဲအိၣ်ထီၣ်ကဒါက့ၤသ့ဝဲဒၣ်န့ၣ်လီၤ. လံာ်စီဆှံ, ယိၤၡူအဆၢဒိၣ် 1 အဆၢဖိ 9, ယမၤလိာ်လံနၤလံတမ့ၢ်ဘၣ်ဧါ. ပာ်ဆူၣ်နသးဒီးတံၤတဟီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤဖဲနလဲၤတပူၤလၢ်လၢ်လီၤ. ဒီပုၢ်ဝဲၢ်, ကစၢ်ယွၤတဲဘၣ်နၤလီၤတံၢ်လီၤဆဲးလၢ ပာ်ဆူၣ်နသးဒီးတံၤတဟီၣ်တက့ၢ်. ကစၢ်ယွၤတဲဘၣ်နၤလၢပျံၤတၢ်တဂ့ၤ. အဂ့ၢ်ဒ်အံၤ, ကစၢ်ယွၤအိၣ်ဒီးနၤဖဲနလဲၤတပူၤလၢ်လၢ်န့ၣ်လီၤ. ကစၢ်ယွၤအိၣ်ဒီးနၤဖဲနသူၣ်ခုသးခုအဆၢကတီၢ်, ကစၢ်ယွၤအိၣ်ဒီးနၤဖဲနတၢ်မုၢ်လၢ်လၢာ်အဆၢကတီၢ်န့ၣ်လီၤ. အဂ့ၢ်ဒ်အံၤ, ပှၤလၢအတံလီၤနၤဒီးဟံးန့ၢ်မူဒါလၢနတၢ်အိၣ်မူအပူၤန့ၣ်မ့ၢ်ဝဲဒၣ် ကစၢ်ယွၤန့ၣ်လီၤ. လံာ်စီဆှံခံဆၢတဆၢ, ယၡါယၤအဆၢဒိၣ် 40 အဆၢဖိ 31, မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်လီၤ. ကယူာ်ထီၣ်အဒံးဆ့ဒ်လံာ်ဧိၤတြၤဧိၤအသိး, ကဃ့ၢ်ဝဲဒီးတၢ်တဘှံးဘၣ်အသးဘၣ်, ဒီးကလဲၤတၢ်ဒီးတလီၤဘှံးလီၤတီၤဘၣ်လီၤ. ဒီပုၢ်ဝဲၢ်, နမ့ၢ်မုၢ်လၢ်တၢ်လၢကစၢ်ယွၤ, နမ့ၢ်ဆဲးအိၣ်ခိးကစၢ်ယွၤ, နမ့ၢ်ဆဲးနာ်န့ၢ်ကစၢ်ယွၤန့ၣ်, သပှၢ်ကတၢၢ် ကစၢ်ယွၤကမၤဆူၣ်ထီၣ်နဂံၢ်နဘါ, ကစၢ်ယွၤကမၤဂ့ၤထီၣ်နတၢ်သူၣ်ဒူသးဒူ, ဒီးကစၢ်ယွၤကကတဲာ်ကတီၤဝဲဒၣ်ကျဲတၢ်မၤနၢၤလၢနဂီၢ်သပှၢ်ကတၢၢ်န့ၣ်လီၤ. ယဲၢ်, ယွၤအဲၣ်နၤဒိၣ်မးဒီးတိာ်ကျဲၤတၢ်အဂ့ၤလၢနဂီၢ်. နမ့ၢ်ယွၤအဖိတဂၤအဃိ, ယွၤအဲၣ်နၤဒိၣ်မး, ယွၤပာ်လုၢ်ပာ်ပှ့ၤနၤဒိၣ်မး, ဒီးယွၤမုာ်လၤသးခုနၤဒိၣ်မးန့ၣ်လီၤ. ယွၤအတၢ်အဲၣ်နၤတဒိးသန့ၤထီၣ်အသးလၢနတၢ်အိၣ်သးအဖီခိၣ်နီတမံၤဘၣ်. ယွၤအဲၣ်နၤန့ၣ်မ့ၢ်လၢယွၤအဲၣ်နၤအဃိလီၤ. ခီဖျိနမ့ၢ်ယွၤအဖိတဂၤအဃိ, ယွၤအိၣ်ဒီးအတၢ်မုၢ်လၢ်အဂ့ၤကတၢၢ်လၢနဂီၢ်န့ၣ်လီၤ. ဒီပုၢ်ဝဲၢ်, ကစၢ်ယွၤအတၢ်အဲၣ်နၤန့ၣ် တဒိးသန့ၤထီၣ်အသးလၢနတၢ်ဟူးတၢ်ဂဲၤအဖီခိၣ်နီတမံၤဘၣ်န့ၣ်လီၤ. တဒိးသန့ၤထီၣ်အသးလၢနမၤတၢ်အါနမၤတၢ်စှၤအဖီခိၣ်နီတမံၤဘၣ်န့ၣ်လီၤ. ကစၢ်ယွၤအဲၣ်နၤန့ၣ် တၢ မ့ၢ်လၢနမ့ၢ်ယွၤအဖိအဃိန့ၣ်လီၤ. ခံ မ့ၢ်လၢကစၢ်ယွၤအဲၣ်နၤအဃိန့ၣ်လီၤ. ကစၢ်ယွၤအဲၣ်နၤန့ၣ် မ့ၢ်လၢကစၢ်ယွၤအဲၣ်နၤအဃိန့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, နၤလၢအမ့ၢ်ယွၤအဖိတဂၤအံၤန့ၣ် ကစၢ်ယွၤအဲၣ်နၤဒိၣ်မးန့ၣ်လီၤ. ဒီးနဒီပုၢ်ဝဲၢ်လၢခရံာ်အပူၤ လၢအမ့ၢ်ယၤအံၤစ့ၢ်ကီး အဲၣ်နၤဒိၣ်မးန့ၣ်လီၤ. ယဆၢမုၢ်လၢ်တၢ်အဂ့ၤကတၢၢ်လၢနဂီၢ်န့ၣ်လီၤ. ယဆၢမုၢ်လၢ်လၢနတၢ်အိၣ်မူန့ၣ် နကအိၣ်ဒီးတၢ်ပူၤတၢ်ဖျဲး တၢ်ဘံၣ်တၢ်ဘၢန့ၣ်လီၤ. ဒီးဆၢယဲဒၣ်လၢ နကအိၣ်ဒီးတၢ်မၤနၢၤလၢနတၢ်အိၣ်မူအပူၤတဘိယူၢ်ဃီန့ၣ်လီၤ. လံာ်စီဆှံ, ယံးရမံယၤအဆၢဒိၣ် 31 အဆၢဖိ 3, ယွၤလီၣ်ဖျါထီၣ်အသးလၢယမဲာ်ညါလၢအယံၤဒီးစံးဝဲဒၣ်, ယအဲၣ်တ့ၢ်နၤလၢတၢ်အဲၣ်အထူအယိာ်လီၤ. မၤသးဒ်န့ၣ်ဒီး ယမိၢ်လံနၤလၢတၢ်ဘျုးတၢ်ဖှိၣ်လီၤ. ဒီပုၢ်ဝဲၢ်, ယွၤအဲၣ်နၤလၢတၢ်အဲၣ်အထူအယိာ်န့ၣ်လီၤ. လၢနတၢ်အိၣ်မူအပူၤ လၢယွၤတအဲၣ်နၤန့ၣ် တအိၣ်နီတဘျီဘၣ်န့ၣ်လီၤ. ကစၢ်ယွၤအဲၣ်နၤဖဲနမံအဆၢကတီၢ်, ကစၢ်ယွၤအဲၣ်နၤဖဲနပၢၢ်ထီၣ်အဆၢကတီၢ်, ကစၢ်ယွၤအဲၣ်နၤဖဲနဆူးနဆါအဆၢကတီၢ်, ဒီးကစၢ်ယွၤအဲၣ်နၤဖဲနသူၣ်ခုသးခုအဆၢကတီၢ်န့ၣ်လီၤ. ကစၢ်ယွၤအတၢ်အဲၣ်နၤလၢအအိၣ်လၢကစၢ်ယ့ၣ်ၡူးခရံာ်အပူၤန့ၣ် မ့ၢ်တၢ်အဲၣ်အဂၢၢ်အကျၢၤ, ဒီးမ့ၢ်တၢ်အဲၣ်အထူအယိာ်န့ၣ်လီၤ. လံာ်စီဆှံခံဆၢတဆၢ, ယံးရမံယၤအဆၢဒိၣ် 29 အဆၢဖိ 11, အဂ့ၢ်ဒ်အံၤ, ယသ့ၣ်ညါတၢ်ကူၣ်လၢယကူၣ်ထီၣ်လၢနဂီၢ်, ယွၤစံးဝဲဒၣ်, တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး, ဘၣ်ဃးဒီးတၢ်အၢတမ့ၢ်ဘၣ်, ဒ်သိးယကဟ့ၣ်သုအကတၢၢ်အိၣ်ဒီးတၢ်မုၢ်လၢ်လီၤ. ဒီပုၢ်ဝဲၢ်, နသ့ၣ်ညါမ့ၢ်ဂ့ၤ, နတသ့ၣ်ညါမ့ၢ်ဂ့ၤ, ယွၤအိၣ်ဒီးအတၢ်ပညိၣ်အဂ့ၤကတၢၢ်လၢနဂီၢ်န့ၣ်လီၤ. နတူၢ်ဘၣ်မ့ၢ်ဂ့ၤ, နတတူၢ်ဘၣ်မ့ၢ်ဂ့ၤ, ကစၢ်ယွၤအိၣ်ဒီးအတၢ်ပညိၣ်အဂ့ၤကတၢၢ်လၢနဂီၢ်န့ၣ်လီၤ. ဘၣ်မနုၤအဃိလဲၣ်န့ၣ်, ယွၤ ပှၤလၢအတ့လီၤနၤတဂၤအံၤန့ၣ် အိၣ်ဒီးတၢ်ပညိၣ်အဂ့ၤထီဘိလၢနဂီၢ်န့ၣ်လီၤ. အတၢ်ပညိၣ်လၢနဂီၢ်န့ၣ် တမ့ၢ်လၢအကမၤဆူးမၤဆါနၤ, တမ့ၢ်လၢအကမၤနးမၤဖှီၣ်နၤအဂီၢ်ဘၣ်. အတၢ်ပညိၣ်လၢနဂီၢ်န့ၣ် မ့ၢ်ဒ်သိးဒီး နကအိၣ်ဒီးတၢ်သူၣ်ခုသးခု, ဒီးနတၢ်အိၣ်မူအကတၢၢ်န့ၣ် ကအိၣ်ဒီးတၢ်မုၢ်လၢ်န့ၣ်လီၤ. ဒီးခဲအံၤပကစံးဆၢက့ၤတၢ်သံကွၢ်အဝဲအံၤန့ၣ်လီၤ. ပှၤမၤသံမၤဆါလီၤအသးတဖၣ် ဒိးန့ၢ်တၢ်အုၣ်က့ၤခီၣ်က့ၤသ့ဧါ. ဒီပုၢ်ဝဲၢ်, ယကစံးဆၢဒ်အံၤန့ၣ်လီၤ. ရိမ့ၤအဆၢဒိၣ် 8 အဆၢဖိ 38 တုၤလၢ 39, အဂ့ၢ်ဒ်အံၤ, ယနာ်လၢတၢ်သံမ့ၢ်ဂ့ၤ, တၢ်မူမ့ၢ်ဂ့ၤ, ကလူးမ့ၢ်ဂ့ၤ, တၢ်အဒိၣ်အခိၣ်မ့ၢ်ဂ့ၤ, တၢ်အစိအကမီၤမ့ၢ်ဂ့ၤ, တၢ်အိၣ်မ့ၢ်ဂ့ၤ, တၢ်လၢအကအိၣ်မ့ၢ်ဂ့ၤ, တၢ်လၢထးခီမ့ၢ်ဂ့ၤ, တၢ်လၢလးခီမ့ၢ်ဂ့ၤ, တၢ်ဘၣ်တ့အဂုၤအဂၤမ့ၢ်ဂ့ၤ, မၤလီၤဖးပှၤဒီး ယွၤအတၢ်အဲၣ်တၢ်ကွံလၢအအိၣ်လၢပကစၢ်ယ့ၣ်ၡူးခရံာ်အပူၤတသ့ဘၣ်လီၤ. လၢတၢ်န့ၣ်အဃိ, ပှၤလၢအမၤသံမၤဆါလီၤက့ၤအနီၢ်ကစၢ်အသးသ့ၣ်တဖၣ်န့ၣ် ဒိးန့ၢ်တၢ်အုၣ်က့ၤခီၣ်က့ၤသ့ဝဲဒၣ်န့ၣ်လီၤ. ဒီးခီဖျိလၢယတဲဒ်အံၤအဃိန့ၣ်, တမ့ၢ်လၢယဟ့ၣ်ဂံၢ်ဟ့ၣ်ဘါဝဲဒၣ် တၢ်မၤသံမၤဆါလီၤက့ၤနီၢ်ကစၢ်အသးတမ့ၢ်ဘၣ်. တၢ်လၢယအဲၣ်ဒိးတဲဖဲအံၤအခီပညီမ့ၢ်ဝဲ, ပှၤလၢအမၤသံမၤဆါလီၤတ့ၢ်အသးသ့ၣ်တဖၣ်စ့ၢ်ကီး ဒိးန့ၢ်ဝဲဒၣ် တၢ်အုၣ်က့ၤခီၣ်က့ၤသ့ဝဲဒၣ်န့ၣ်လီၤ. မ့မ့ၢ်ပှၤလၢအအိၣ်မူ ဒီးကွၢ်ဆၢၣ်မဲာ်ဘၣ်ဒီးတၢ်မၤဆူးမၤဆါလီၤက့ၤသးအတၢ်ဆိကမိၣ်, တၢ်မၤသံလီၤက့ၤသးအတၢ်ဆိကမိၣ်သ့ၣ်တဖၣ်န့ၣ်, မ်ပကဃုသကိးတၢ်မၤစၢၤ, မ်ပကဒီသဒၢလီၤသကိးပနီၢ်ကစၢ်အသး, မ်ပကဒီသဒၢသကိးပဟံၣ်ဖိဃီဖိ, မ်ပကဒီသဒၢသကိးပဘူးပတံၢ်, ဒီးမ်ပကဒီသဒၢသကိးပတံၤသကိးသ့ၣ်တဖၣ်န့ၣ်တက့ၢ်. ဘၣ်မနုၤအဃိလဲၣ်န့ၣ်, ကစၢ်ယွၤအဲၣ်နၤဒိၣ်မးန့ၣ်လီၤ. နတံၤသကိးအဲၣ်နၤဒိၣ်မးန့ၣ်လီၤ. နဟံၣ်ဖိဃီဖိအဲၣ်နၤဒိၣ်မးန့ၣ်လီၤ. နဖိနလံၤအဲၣ်နၤဒိၣ်မးန့ၣ်လီၤ. ဒီးနမိၢ်နပၢ်အဲၣ်နၤဒိၣ်မးန့ၣ်လီၤ. လၢတၢ်န့ၣ်အဃိ, သ့ၣ်နီၣ်ထီၣ်နဲဒၣ်လၢ နတအိၣ်ထဲတဂၤနီတဘျီဘၣ်န့ၣ်တက့ၢ်. ကစၢ်ယွၤအိၣ်ဒီးနၤတဘိယူၢ်ဃီန့ၣ်လီၤ. လၢတၢ်န့ၣ်အဃိ ဖဲနလဲၤခီဖျိဘၣ်တၢ်မၤဆူးမၤဆါလီၤက့ၤသးအတၢ်ဆိကမိၣ်န့ၣ် ဘိးဘၣ်သ့ၣ်ညါနဟံၣ်ဖိဃီဖိန့ၣ်တက့ၢ်. ဘိးဘၣ်သ့ၣ်ညါကစၢ်ယွၤန့ၣ်တက့ၢ်. သပှၢ်ကတၢၢ် နကဒိးန့ၢ်တၢ်မၤစၢၤန့ၣ်လီၤ. ဒီပုၢ်ဝဲၢ်, ယအဲၣ်ဒိးတဲဘၣ်ကဒီးနၤအသီတဘျီန့ၣ်လီၤ. နနီၢ်ကစၢ် နမ့ၢ်အိၣ်မူလဲၤခီဖျိဘၣ်တၢ်အဲၣ်ဒိးမၤဆူးမၤဆါလီၤက့ၤသးအတၢ်ဆိကမိၣ်, မ့တမ့ၢ်နဟံၣ်ဖိဃီဖိ, နတံၤသကိး, ပှၤလၢနအဲၣ်အီၤတဂၤ နမ့ၢ်သ့ၣ်ညါလၢအအိၣ်မူလဲၤခီဖျိဘၣ် တၢ်အဲၣ်ဒိးမၤဆူးမၤဆါလီၤက့ၤသးအတၢ်ဆိကမိၣ်န့ၣ်, မ်နကိး phone နီၣ်ဂံၢ်အဝဲအံၤ, ဒီးမ်န text ဝဲဒၣ် နီၣ်ဂံၢ်အဝဲအံၤန့ၣ်တက့ၢ်. သပှၢ်ကတၢၢ် ပှၤကအိၣ်ဝဲဒၣ်တဂၤဂၤလၢအကမၤစၢၤနၤန့ၣ်လီၤ. ဒီးဒ်ယတဲတ့ၢ်အသိးန့ၣ်လီၤ. ကစၢ်ယွၤအဲၣ်နၤဒိၣ်မးလီၤ. ဒီးနဒီပုၢ်ဝဲၢ်လၢအမ့ၢ်ယၤစ့ၢ်ကီး အဲၣ်နၤဒိၣ်မးန့ၣ်လီၤ. ဒီးဒ်ယစံးဆၢတ့ၢ်အသိးန့ၣ်လီၤ. ပှၤလၢအမၤသံလီၤက့ၤတ့ၢ်အသးလၢအပူၤကွံာ်သ့ၣ်တဖၣ်စ့ၢ်ကီး, မ့ၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒ်အမ့ၢ်အတၢ်အုၣ်က့ၤခီၣ်က့ၤအကစၢ်န့ၣ်, အဝဲသ့ၣ်တဖၣ်စ့ၢ်ကီး ဒိးန့ၢ်ဝဲဒၣ် တၢ်အုၣ်က့ၤခီၣ်က့ၤန့ၣ်လီၤ. တၢ်ကတိၤလၢခံကတၢၢ်, မ်ပကတီၢ်ဒီးပတလးမူးပိာ်ခွါ လၢအမ့ၢ်ကစၢ်ယ့ၣ်ၡူးခရံာ် လၢအဲၣ်ပှၤတုၤအဒိးသံတ့ၢ်အသးလၢပဂီၢ်တဂၤအံၤ, တုၤတၢ်လၢတၢ်ပှဲၤ, တုၤအဟဲကိးက့ၤပှၤတစုန့ၣ်တက့ၢ်. ဒီပုၢ်ဝဲၢ်, လၢယွၤတၢ်အဲၣ် YouTube channel ဝဲအံၤအပူၤ, နမၤလိသကိးကစၢ်ယွၤအကလုၢ်ကထါတၢ်မ့ၢ်တၢ်တီဒီးယၤသ့, နဘါထုကဖၣ်သကိးဒီးယၤသ့, ဒီးနတၢ်သံကွၢ်မ့ၢ်အိၣ်တမံၤမံၤန့ၣ်, နကွဲးလီၤလၢ comment အပူၤ လၢလာ်အံၤသ့ဝဲဒၣ်န့ၣ်လီၤ. မ်ယွၤဆိၣ်ဂ့ၤနၤတက့ၢ်. အၤမ့ၣ်.